တၢ်ဘျုးဒိၣ်မးန့ၣ်လီၤ. အဆိကတၢၢ်ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးဒ်န့ၣ်အသိးပစံးဘျုးကစၢ်ယွၤဒိၣ်မးလၢဟ့ၣ်ဒံးပှၤတၢ်မူအသါ လၢပကအိၣ်မူ ဒီးပကမၤလၤကပီၤဘၣ်ဒံးအီၤအဂီၢ်န့ၣ်လီၤ. တၢ်ဒိၣ်ကတၢၢ်န့ၣ် ပဘၣ်စံးဘျုးက့ၤကစၢ်ယွၤတမံၤ ပမ့ၢ်ဘၣ်ကွၢ်က့ၤ 2024 တၢ်အိၣ်မူအံၤန့ၣ် ပခီဃီၤဝဲဒၣ်တုၤလီၤဝဲဒၣ်လၢ လါ 9 လါ 1 လါ 4 သီ 1 သီ, အဝဲအံၤမ့ၢ်ဝဲဒၣ်ကစၢ်ယွၤတၢ်ဆိၣ်ဂ့ၤဖးဒိၣ်, ပမ့ၢ်ကွၢ်လၢတနံၤဘၣ်တနံၤဃုာ်ဒီးခရံာ်အဝဲသ့ၣ်တဖၣ်ပာ်လီၤန့ၢ်ပှၤ တၢ်ဂ့ၢ်တၢ်ကျိၤတနံၤဘၣ်တနံၤ အိၣ်စ့ၢ်ကီးဒီးမုၢ်နံၤမုၢ်သီတသီဘၣ်တသီန့ၣ် တနံၤန့ၣ်အိၣ်ဝဲဒၣ် 365 သီ, ဒီးတနံၤညါအံၤန့ၣ် ပချုးန့ၢ်ဘၣ်ဝဲဒၣ်မုၢ်နံၤလၢမ့ၢ်ဝဲဒၣ် 248 သီန့ၣ် အဝဲအံၤမ့ၢ်ကစၢ်ယွၤတၢ်ဆိၣ်ဂ့ၤပှၤဖးဒိၣ်ဖးဒိၣ်လီၤ. ပဒီပုၢ်ဒီဝဲၢ်တနီၤအဲၣ်ဒိးအိၣ်မူဘၣ်ဝဲဒၣ် လၢမုၢ်နံၤဒ်အံၤဘၣ်ဆၣ်သနာ်က့ဒီး ခီဃီၤဝဲတတုၤအိၣ်ဝဲဒၣ်အါမး, အဃိသတးဒီးပဝဲလၢပအိၣ်လီၤတဲာ်တ့ၢ်ဒံးသ့ၣ်တဖၣ်န့ၣ် ပမၤန့ၢ်က့ၤတၢ်မၤလိတမံၤ လၢပကဘၣ်မ့ၢ်ပှၤသ့ၣ်တဖၣ်လၢသုးဘူးအသးဒီးကစၢ်ယွၤ, ခီဖျိလၢကစၢ်ယွၤတ့လီၤပှၤ လၢဒ်အဂီၤဒၣ်ဝဲ ပမ့ၢ်ပှၤအကါဒိၣ်သ့ၣ်တဖၣ်အဃိသတးန့ၣ်လီၤ. ပမ့ၢ်ဘၣ်ကွၢ်က့ၤလံာ် 1 မိၤၡ့အဆၢဒိၣ် 1 အဆၢဖိ 27, 28 ဖဲန့ၣ်, လီၤလီၤဆီဆီပမ့ၢ်ကွၢ်က့ၤလံာ် 1 မိၤၡ့ဒီတဆၢဒိၣ်န့ၣ်မ့ၢ်ဝဲဒၣ်ကစၢ်ယွၤအတၢ်ဘၣ်တ့သ့ၣ်တဖၣ်အဂ့ၢ်, ဒီးတုၤမ့ၢ်လၢအဆၢဒိၣ် 27, အဆၢဒိၣ် 1 အဆၢဖိ 27, 28 န့ၣ်မ့ၢ်ဝဲဒၣ် ကစၢ်ယွၤတ့လီၤဝဲဒၣ်ပှၤကူပှၤကညီသ့ၣ်တဖၣ်စ့ၢ်ကီးန့ၣ်လီၤ. ပကကွၢ်က့ၤကစၢ်ယွၤတ့လီၤတၢ်တသီဘၣ်တသီ တသီဘၣ်တသီန့ၣ် လံာ်စီဆှံတပာ်ဖျါဝဲလၢတ့လီၤဝဲဒ်သိးအက့ၢ်အဂီၤအိၣ်နီတခါဘၣ်. မ့မ့ၢ်တခီန့ၣ် တုၤမ့ၢ်လၢပှၤကူပှၤကညီန့ၣ် လံာ်စီဆှံတၢ်မ့ၢ်တၢ်တီပာ်ဖျါန့ၢ်ပှၤလီၤ. ပသရၣ်ဖးဖျါထီၣ်ဝဲဝံၤလံ, ကစၢ်ယွၤန့ၣ်တ့လီၤပှၤဒ်သိးအက့ၢ်အဂီၤလီၤ. အဃိသတးဒီးလၢတၢ်ဘၣ်တ့အကျါန့ၣ် ပမ့ၢ်တၢ်ဘၣ်တ့လၢအထီကတၢၢ်, တကးဒံးဘၣ်ခီဖျိလၢကစၢ်ယွၤန့ၣ် တ့လီၤပှၤဒ်သိးအက့ၢ်အဂီၤအဃိသတးန့ၣ် ပမ့ၢ်ဝဲဒၣ်ပှၤသ့ၣ်တဖၣ်လၢအကါဒိၣ်ဝဲဒၣ် လၢတၢ်ဘၣ်တ့အကျါအံၤစ့ၢ်ကီးန့ၣ်လီၤ. အဃိသတးဒီးမုၢ်ဂီၤဒီးကတီၢ်နၣ်ရံၣ်ခဲအံၤန့ၣ် တၢ်ဂ့ၢ်လၢပသးအိၣ်မၤလိန့ၣ်မ့ၢ်ဝဲဒၣ် ပမ့ၢ်ပှၤအကါဒိၣ်, ပမ့ၢ်ပှၤအကါဒိၣ်. တဘျီတခီၣ်န့ၣ် ပကထံၣ်အံၣ်ထံၣ်ဆံးလီၤပသး လၢပမၤတၢ်တသ့ ပမၤတၢ်တဘၣ်ဘၣ်န့ၣ် အိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤကူၣ်ဘၣ်ကူၣ်သ့တဂၤန့ၣ် ကွဲးလံာ်ဒီးတဲဒၣ်ဒဲး ပှၤသူနၢ်မ့ၢ်တသ့ဘၣ်ဆၣ်န့ၣ် အတွၢ်တအိၣ်ဘၣ်. ကစၢ်ယွၤသူနၢ်သ့ကစီဒီလီၤ. လိၣ်ဒၣ်လၢနကဒိးသူလီၤနသးလီၤ. မ့ၢ်အဂ့ၢ်ဒ်လဲၣ်န့ၣ် ပဝဲကိးဒ်နီၢ်ဂၤဒဲး ပမ့ၢ်ပှၤကါဒိၣ်သ့ၣ်တဖၣ် လၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. တဘျီတခီၣ် ပတဲလၢပမ့ၢ်ပှၤကါဒိၣ်ဒီး တၢ်လၢပိာ်ထွဲထီၣ်ခံန့ၣ် တၢ်လၢပမၤသ့ပမၤဘၣ်သ့ၣ်တဖၣ်န့ၣ် တဘျီတခီၣ်န့ၣ် ပပာ်ထီၣ်ထီဘၣ်ပသး, မၤတနံၤပမၤလိသကိး ကရံၣ်သူးအတၢ်အိၣ်ဖှိၣ်အဂ့ၢ် ပိာ်မုၣ်ကရၢသ့ၣ်တဖၣ်, ဒီးတၢ်လၢပမၤလိမၤန့ၢ်ဘၣ်တၢ်န့ၣ် အဝဲသ့ၣ်တဖၣ်န့ၣ် တၢ်ကီတၢ်ခဲအိၣ်ထီၣ်ဒၣ်အါမးအဃိသတးန့ၣ် စီၤပီလူးန့ၣ် ကဘၣ်ကွဲးဒၣ်လံာ်အဝဲန့ၣ် ဒီးကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ် တနံၤညါအံၤပတၢ်ဂ့ၢ် ပကမၤလိသကိးအီၤန့ၣ်အိၣ်ဒၣ်သၢဘီလီၤ. ဒီးတၢ်ဂ့ၢ်အခိၣ်သ့ၣ်ဒ်ပမ့ၢ်ပှၤအကါဒိၣ်လီၤ. တဘျီန့ၣ်တဲဝဲဒၣ်လၢသဝီတဖျၢၣ်အပူၤန့ၣ် တၢ်ဘါယွၤသရိာ်အိၣ်ဝဲဒၣ်တဖျၢၣ်, ဒီးတၢ်ဘါယွၤသရိာ်တဖျၢၣ်အပူၤန့ၣ် အိၣ်စ့ၢ်ကီးတၢ်ဒီးတၢ်ပီးတၢ်လီသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် ဘၣ်တနံၤန့ၣ်တဲဝဲဒၣ် ဒၢလၢဖိတဖျၢၣ်န့ၣ်တဲထီၣ်ဝဲဒၣ်ဒီး ယၤန့ၣ်လၢသရိာ်အပူၤန့ၣ်နီၤ ယမ့ၢ်ပှၤအကါဒိၣ် ယမ့ၢ်ပှၤရ့ဒိၣ်ကတၢၢ်လီၤနီၤ. ယမ့ၢ်တအိၣ် ယမ့ၢ်တကွဲဃီၤကိးဃီၤပှၤ ယမ့ၢ်တသီၣ်ထီၣ်န့ၣ်နီၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် တဟဲဘါယွၤဘၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် ဖီကိဖိတဖျၢၣ်စ့ၢ်ကီးန့ၣ် တဲထီၣ်ကဒီးဝဲဒၣ်လီၤနီၤ. ဒ်နကါဒိၣ်အသိးန့ၣ် ယၤစ့ၢ်ကီးန့ၣ် ယမ့ၢ်ပှၤအကါဒိၣ်လၢသရိာ်တဖျၢၣ်ညါအံၤအဂီၢ်လီၤ. မ့ၢ်အဂ့ၢ်ဒ်လဲၣ်န့ၣ်နီၤ ယမ့ၢ်တအိၣ်ဘၣ်န့ၣ်နီၤ ပှၤဟဲဘါယွၤသ့ၣ်တဖၣ်န့ၣ် တထံၣ်ဘၣ်တၢ်ဃံတၢ်လၤန့ၣ် ဘါယွၤတမုာ်ဘၣ်ဒီး ဒီးဖဲန့ၣ်အဆၢကတီၢ်န့ၣ် အသီတခါန့ၣ် တၢ်လီၤဆ့ၣ်နီၤဖိသ့ၣ်တဖၣ် တဲဝဲဒၣ်ဒီး သုတဲသုမ့ၢ်ပှၤရ့ဒိၣ်လီၤ ဘၣ်ဆၣ်သနာ်က့တမ့ၢ်ဘၣ်နီၤ. လၢသရိာ်တဖျၢၣ်ညါအံၤအပူၤန့ၣ်နီၤ ပှၤရ့ဒိၣ်ကတၢၢ်န့ၣ်မ့ၢ်ဒၣ်ယၤ, ပှၤကါဒိၣ်ကတၢၢ်န့ၣ်မ့ၢ်ဒၣ်ယၤလီၤနီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်တနွံန့ၣ်နီၤ တၢ်စံးဝဲဒၣ်လၢ အဝဲကိးမုၢ်နွံဒဲးန့ၣ် အဝဲသ့ၣ်တဖၣ်န့ၣ် ပာ်ဖှိၣ်မၤသကိးတၢ်လီၤ. ဘၣ်ဆၣ်သနာ်က့န့ၣ် ပှၤကွဲးတၢ်တၢ်န့ၣ် ပာ်ဖျါတၢ်တဲဘၣ်တနွံန့ၣ်နီၤ အဝဲသ့ၣ်တဖၣ်န့ၣ် တမၤသကိးဒီးတၢ်နီတဂၤဘၣ်. ဒၢလၢတဖျၢၣ်စ့ၢ်ကီးန့ၣ် တသီၣ်ထီၣ်လၢၤဘၣ်. ဖီကိစ့ၢ်ကီးန့ၣ် ဟးထီၣ်ဝဲဒၣ်လၢတၢ်ချၢဒီးဒ်န့ၣ်အသိး ခံဆ့ၣ်နီၤသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ချၢလီၤနီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤတဟဲဘါလၢၤယွၤ ပှၤတနၢ်ဟူလၢဒၢလၢအသီၣ်ဘၣ်. ဒီးဖဲန့ၣ်ပှၤသ့ၣ်တဖၣ်န့ၣ် တဲလိာ်သးတဂၤဒီးတဂၤနီၤ တနွံညါအံၤဘၣ်မနုၤအဃိသတးလၢဒၢလၢတဖျၢၣ်န့ၣ် တသီၣ်န့ၣ်လဲၣ်. ဒီးဖဲန့ၣ်အဆၢကတီၢ်န့ၣ်နီၤ အဝဲသ့ၣ်တဖၣ်န့ၣ် ခီဖျိလၢ အိၣ်ဒ်န့ၣ်အဆၢကတီၢ်န့ၣ် ပှၤခရံာ်ဖိသ့ၣ်တဖၣ်န့ၣ် တဟဲဘူၣ်ထီၣ်ဘါဘၣ်ယွၤလၢယွၤဘၣ်. ဒီးဖဲန့ၣ်အဆၢကတီၢ်န့ၣ် ပှၤလၢအကိာ်ဖှိၣ်ရိဖှိၣ်ကဲန့ၣ် မ့ၢ်မတၤလဲၣ်န့ၣ်တဲဒၣ်ဒီး သရိာ်တဖျၢၣ်န့ၣ်တဲဝဲဒီး သုဝဲသ့ၣ်တဖၣ်န့ၣ်နီၤ တမ့ၢ်ထဲသုတဂၤဘၣ်နီၤ သုမ့ၢ်ပှၤကါဒိၣ်ကိးဒ်နီၢ်ဂၤဒဲး လၢသုလီၢ်သုကျဲဒၣ်ဝဲစုာ်စုာ်လီၤနီၤ. ဖီကိမ့ၢ်တအိၣ်န့ၣ်နီၤ ဟ့ၣ်ထီၣ်တၢ်ဃံတၢ်လၤတသ့လၢၤဘၣ်. ဒ်န့ၣ်အသိး လီၤဆ့ၣ်နီၤဖိသ့ၣ်တဖၣ်မ့ၢ်တအိၣ်န့ၣ် ပှၤဟဲဘါယွၤသ့ၣ်တဖၣ်န့ၣ် ဆ့ၣ်နီၤဝဲတသ့ဘၣ်. ဒ်န့ၣ်အသိး ဒၢလၢတဖျၢၣ်န့ၣ် မ့ၢ်တကိးဃီဒၣ်န့ၣ် အဝဲသ့ၣ်တဖၣ်တဟ့စ့ၢ်ကီးဝဲဘၣ်. အဃိသတးဒီးလၢသုလီၢ်သုကျဲန့ၣ် သုမ့ၢ်ပှၤကါဒိၣ်ကိးဒံနီၢ်ဂၤဒဲးလီၤ. အဃိသတးဒီး တဘျီတခီၣ်န့ၣ်လၢပတၢ်ဖံးသကိးမၤသကိးတၢ် ခီဖျိလၢပတဲလၢပမ့ၢ်ပှၤကါဒိၣ်န့ၣ် ယၤတဖျၢၣ်နုာ်လီၤကွံာ်ဝဲဒၣ်အဃိသတးန့ၣ် ယွၤဟါမၢ်ကွံာ်ဝဲဒၣ်ဒီးတၢ်ကီတၢ်ခဲအိၣ်ဝဲဒၣ်န့ၣ်လီၤ. အဃိသတးဒီးဒ်ပမ့ၢ်ပှၤအကါဒိၣ်သ့ၣ်တဖၣ်အသိးန့ၣ် ပကဘၣ်အိၣ်ဒီးတၢ်ပာ်သးတဖျၢၣ်ဃီလၢခရံာ်အပူၤ, ဒီးပကဘၣ်မ့ၢ်စ့ၢ်ကီးပှၤသ့ၣ်တဖၣ် လၢဒိးသူလီၤစ့ၢ်ကီးအသးလၢကစၢ်ယွၤအဂီၢ်န့ၣ်လီၤ. အဃိသတးဒီးမုၢ်ဂီၤဒီကတီၢ်နၣ်ရံၣ်ခဲအံၤန့ၣ် တၢ်ဂ့ၢ်ဖိန့ၣ် ပကမၤလိအီၤသၢဘီစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ် ပမ့ၢ်ပှၤကါဒိၣ်လၢပဟံၣ်ဖိဃီဖိအဂီၢ်နီၤ. ပမ့ၢ်ပှၤကါဒိၣ်လၢပဟံၣ်ဖိဃီဖိအဂီၢ် တၢ်လၢဟံၣ်မုၣ်ဃီပၢၤတဖျၢၣ်န့ၣ်နီၤ အိၣ်သူၣ်လီၤဝဲဒၣ်အသးလၢ မိၢ်ပၢ်လၢအအဲၣ်ထူအဲၣ်ယွၤ ဆှၢဒၣ်အဖိအလံၤလၢထူကျဲယွၤကျဲန့ၣ်လီၤ. တဲဝဲဒၣ် ပသရၣ်ဒိၣ်မူလၢာ်န့ၣ် အဝဲဒၣ် ပမ့ၢ်ဘၣ်ကွၢ်က့ၤလၢပကီၢ်ပယီၤန့ၣ်မ့ၢ်ပှၤတဂၤလၢမံၤဟူသၣ်ဖျါဝဲဒၣ်လၢ မၤတၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. တဲဒၣ်တနံၤန့ၣ်နီၤ အမါသံကွၢ်အီၤနီၤ, နၤန့ၣ်နဘါအီၤယွၤနီၤ, ယတၢ်အိၣ်မူပူၤန့ၣ် ယတထံၣ်နဘါယွၤနီတဘျီဘၣ်နီၤ. ဘၣ်ဆၣ်သနာ်က့န့ၣ်နီၤ အဝဲဒၣ်မ့ၢ်ပှၤတဂၤလၢရ့ဒီးယွၤ ပသ့ၣ်ညါဘၣ်ပှဲၤလီၤ. ဘၣ်ဆၣ်သနာ်က့ ပှၤလၢတထံၣ်ဝဲဒၣ်မ့ၢ်ဒၣ်လၢအမါတဂၤလီၤ. ပတဲလၢဟံၣ်မုၣ်ဃီပၢၤန့ၣ် အိၣ်သူၣ်လီၤအသးလၢမိၢ်ပၢ်လၢအဲၣ်ထူအဲၣ်ယွၤန့ၣ်လီၤ. တဘျီတခီၣ် ယဲယတဲဘၣ်ယမိၢ်နီၤ, ယတဲမိၢ်အံၤ နန့ၣ်မ့ၢ်နဘါအီၤယွၤဧါ, ဘၣ်ဆၣ်သနာ်က့ တဘျီဘၣ်တဘျီလၢအဝဲတချုးမ့မ့ၢ်ဘါယွၤန့ၣ်နီၤ, ဃ့တၢ်လၢပဝဲဖိလံၤသ့ၣ်တဖၣ်အဂီၢ် လၢအနီၢ်ကစၢ်ဒၣ်ဝဲအလီၢ်န့ၣ်, ဒီးဖဲယမ့ၢ်လဲၤလၢအကပၤ ယမ့ၢ်ကနၣ်ဝဲဒၣ်အဝဲတၢ်ထုကဖၣ်န့ၣ် အဖိအလံၤသ့ၣ်တဖၣ်န့ၣ် ဃ့တၢ်န့ၣ်တထီထဲန့ၣ်ဘၣ်, ဘၣ်ဆၣ်မ့ၢ်တုၤလၢယၤန့ၣ် အဝဲဃ့ပသံတၢ်ထီဒိၣ်မး, မ့ၢ်ဃ့ဝဲဒ်လဲၣ်ဒ်တသ့ၣ်ညါဘၣ်. ဘၣ်ဆၣ်သနာ်က့တၢ်လၢယပလၢၢ်ဘၣ်က့ၤတခီန့ၣ်နီၤ, တၢ်လၢမိၢ်ပၢ်ကိးဒံနီၢ်ဂၤဒဲးန့ၣ် အဲၣ်ဝဲဒၣ်အဖိအလံၤသ့ၣ်တဖၣ်, ဒီးအဲၣ်ဒိးထံၣ်ဝဲဒၣ်လၢအဖိအလံၤသ့ၣ်တဖၣ်ကလဲၤတၢ်လၢကျဲမ့ၢ်ကျဲတီလီၤ. အဝဲအံၤစ့ၢ်ကီးမိၢ်ပၢ်သ့ၣ်တဖၣ်စ့ၢ်ကီးမ့ၢ်ပှၤရ့ဒိၣ်ဝဲဒၣ်န့ၣ်လီၤ. တဘျီတခီၣ် ပတဲလၢဟံၣ်ဖိဃီဖိန့ၣ် အရ့ဒိၣ်ဒၣ်ထဲမိၢ်လီၤ, အရ့ဒိၣ်ဒၣ်ထဲပၢ်လီၤ. ဒီးဒ်န့ၣ်အသိး အရ့ဒိၣ်ဒၣ်ထဲဖိလီၤန့ၣ် တဝံၤတၢ်မ့ၢ်ဘၣ်. ပှၤခဲလၢာ်န့ၣ် ပှၤလၢအိၣ်လၢဟံၣ်ဖိဃီဖိခဲလၢာ်န့ၣ် မ့ၢ်ပှၤသ့ၣ်တဖၣ်လၢကဘၣ်မၤသကိးတၢ်စ့ၢ်ကီးန့ၣ်လီၤ. တမ့ၢ်ထဲနၤမးနဝံၤ တမ့ၢ်ထဲယၤမးယဝံၤဘၣ်, ပကဘၣ်ပာ်ဖှိၣ်မၤသကိးတၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လံာ်တၢမိၤၡ့အဆၢဒိၣ် 16 အဆၢဖိ 2 ဖဲန့ၣ်န့ၣ် ပာ်ဖျါန့ၢ်ပှၤနီၢ်စၤရဲအဂ့ၢ်, အဝဲဒၣ်ဖဲန့ၣ်အခါဘၣ်တၢ်ကိးဒံးဒၣ်အီၤလၢနီၢ်စၤရဲလီၤ. ပကထံၣ်ဘၣ်လၢ အဝဲန့ၣ်မ့ၢ်ပှၤတဂၤလၢ အကါဒိၣ်ဝဲစ့ၢ်ကီးလၢအဟံၣ်ဖိဃီဖိအဂီၢ်လီၤ. ဘၣ်ဆၣ်သနာ်က့န့ၣ် ပကကွၢ်ဂ့ၤတစဲး ဖဲအဆၢဒိၣ် တၢမိၤၡ့အဆၢဒိၣ် 15 အဆၢဖိ 18 ဖဲန့ၣ်န့ၣ် ကစၢ်ယွၤအၢၣ်လီၤတၢ်လီၤတံၢ်လီၤဆဲးလီၤ. တၢ်လၢကစၢ်ယွၤန့ၣ် အဝဲတုၤမ့ၢ်အၢၣ်လီၤတၢ်ဝံၤန့ၣ် တမၤကဒံကဒါဝဲဘၣ်. အိၣ်ဒၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ပမၤကဒံကဒါဘၣ်ကစၢ်ယွၤလီၤ. တဲဝဲဒၣ်ဒီး တၢ်လၢမုၢ်တနံၤန့ၣ် ကစၢ်ယွၤအၢၣ်လီၤဝဲဒၣ်စီၤအၤဘြၤဟၣ်လၢ ယကဟ့ၣ်နၤလၢနချံနသၣ်လၢကီၢ်တဘ့ၣ်အံၤအပူၤန့ၣ်လီၤ. အဝဲန့ၣ်ကစၢ်ယွၤအၢၣ်လီၤတၢ်လီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့န့ၣ် နီၢ်စၤရဲန့ၣ် အဝဲခီဝဲဒၣ်ယွၤတၢ်အၢၣ်လီၤတချုးဘၣ်. ဒီးတဲဒၣ်အဝဲန့ၣ် လၢ 16 အဆၢဖိ 1, 2 ဖဲန့ၣ် ပမ့ၢ်ဖးပကထံၣ်ဘၣ်လၢ အဝဲန့ၣ်မ့ၢ်ပှၤတူၢ်ဖိတဂၤ, ဒီးခီဖျိလၢအဖိတအိၣ်ဘၣ်အဃိသတးန့ၣ် ခီဝဲဒၣ်ကစၢ်ယွၤတၢ်ရဲၣ်တၢ်ကျဲၤတကဲလၢၤဘၣ်. ဒီးတဲဝဲဒၣ်အဝၤ တဲဒၣ်ဒီး လဲၤအိၣ်ဒီးနကုၢ်ပိာ်မုၣ်လၢအမ့ၢ်ဝဲဒၣ်နီၢ်ဟၤကၣ်နီၤ, ဘၣ်သ့ၣ်သ့ၣ်န့ၣ်နီၤ ပကန့ၢ်ဘၣ်ဒံးပချံပသၣ်နီၤ, ပကသူၣ်ထီၣ်ဘၣ်ဒံးပသးလၢအီၤလီၤ. ဒီးအဝဲန့ၣ်ဒ်အတၢ်မၢလီၤအသိးန့ၣ် အဝၤနီၢ်ကစၢ်ဒၣ်ဝဲန့ၣ်ကဘၣ်လဲၤဝဲဒၣ်လီၤ. ဒီးပတဲလၢခံန့ၣ် အဝဲန့ၣ် အဝၤန့ၣ်လဲၤအိၣ်ဃုာ်ဒီးအကုၢ်မုၣ်, ဒီးအကုၢ်မုၣ်န့ၣ် အဖိအိၣ်ဒီးလၢခံစ့ၢ်ကီးန့ၣ် ဒ်ကစၢ်ယွၤတဲတ့ၢ်ဝဲဒၣ်အသိးန့ၣ်နီၤ ကစၢ်ယွၤန့ၣ်ဟ့ၣ်စ့ၢ်ကီး နီၢ်စၤရဲလၢအဖိတဂၤ ဒီးဖဲလၢဖိအံၤပှၢ်နုာ်ဒီးမၤဒၣ်တၢ်အီၣ်တၢ်အီအဆၢကတီၢ်န့ၣ် ပကထံၣ်ဘၣ်လၢကုၢ်ပိာ်မုၣ်တဂၤအံၤအဖိန့ၣ်နံၣ်ဘၣ်ဖးလဲၣ်က့ၤဒီး ကဲထီၣ်ဒၣ်တၢ်ကီတၢ်ခဲ နီၢ်စၤရဲအဂီၢ် ဒီးတၢ်သူၣ်တမုာ်သးတမုာ်ဒီးမၤထီၣ်ဘၣ်ဒၣ်ကုၢ်မုၣ်အံၤန့ၣ်လီၤ. ပကကွၢ်က့ၤ အဝဲမ့ၢ်ပှၤကါဒိၣ်ဒိၣ်မးတဂၤလၢဟံၣ်ဖိဃီဖိတဒူၣ်ညါအံၤအဂီၢ်လီၤ. ဘၣ်ဆၣ်သနာ်က့ခီဖျိလၢအဝဲန့ၣ် တခီဝဲဒၣ်ကစၢ်ယွၤအတၢ်သုးတၢ်ကျဲၤ ကစၢ်ယွၤအတၢ်သုးတၢ်ကျဲၤသ့ၣ်တဖၣ်အံၤန့ၣ် ခီဝဲဒၣ်တကဲအဃိသတးန့ၣ် လၢခံန့ၣ် အဝဲန့ၣ် ပကထံၣ်ဘၣ်ဝဲဒၣ်လၢတၢ်ကမၣ်သ့ၣ်တဖၣ်အိၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးဒ်ပမ့ၢ်ပှၤလၢ အကါဒိၣ်ဝဲဒၣ်လၢပဟံၣ်ဖိဃီဖိအဂီၢ်အသိးန့ၣ် အလီၢ်လၢပကဘၣ်ပလီၢ်စ့ၢ်ကီးပသးန့ၣ်လီၤ. ဒီးပှၤလၢအကဲအကါဒိၣ်စ့ၢ်ကီးအသီတဂၤန့ၣ် မ့ၢ်ဝဲဒၣ် စီၤယိၤသးဖိန့ၣ်လီၤ. ပမ့ၢ်ကွၢ်လံာ်တၢမိၤၡ့အဆၢဒိၣ် 37 ဒီးဆူညါန့ၣ် ပကထံၣ်ဘၣ်ဝဲဒၣ် စီၤယိၤသးဖိ အဝဲမ့ၢ်ပှၤကါဒိၣ်ဒ်လဲၣ်တဂၤလဲၣ်န့ၣ် မ့ၢ်ပှၤတဂၤလၢမၤထူၣ်ဖျဲးထီၣ်ဝဲဒၣ်အဟံၣ်ဖိဃီဖိသ့ၣ်တဖၣ် လၢတၢ်သူၣ်ဝံသးဆး လၢတၢ်သးဝံသးဆးအိၣ်ထီၣ်ဝဲဒၣ်အဆၢကတီၢ်န့ၣ်လီၤ. ကမၤထူၣ်ဖျဲးထီၣ်ဘၣ်ဝဲဒၣ်အဟံၣ်ဖိဃီဖိန့ၣ် တဟဲခီဖျိဘၣ်ဝဲဘီၣ်ဘီၣ်ညီညီဘၣ်. ဘၣ်ဆၣ်သနာ်က့န့ၣ်ဒီး ကဘၣ်ခီဂာ်တၢ်တဆီဘၣ်တဆီ တဆီဘၣ်တဆီ လၢခံက့ၤတုၤမ့ၢ်အဝဲကဲထီၣ်ဝဲဒၣ်အံၣ်စရ့လးစီၤပၤ 200 တဂၤန့ၣ်ဒီး ပထံၣ်ဘၣ်လၢအဟံၣ်ဖိဃီဖိသ့ၣ်တဖၣ်န့ၣ် ဒိးသန့ၤထီၣ်ဘၣ်က့ၤအသးလၢအဝဲအအိၣ်, ဒီးပှၤအါဒံအါဂၤဒိးသန့ၤထီၣ်ဘၣ်အသးလၢအဒိၣ်ကတၢၢ်အဟံၣ်ဖိဃီဖိသ့ၣ်တဖၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢအကဲဘျုးဒ်န့ၣ်အသိး ပှၤလၢအကါဒိၣ်ဝဲဒၣ်လၢအဟံၣ်ဖိဃီဖိအဂီၢ်, မ့ၢ်ပှၤတဂၤလၢအကါဒိၣ်လၢအဟံၣ်ဖိဃီဖိအဂီၢ် ခီဖျိလၢ မၤထူၣ်ဖျဲးထီၣ်ဘၣ်ဝဲဒၣ်အဟံၣ်ဖိဃီဖိလၢ တၢ်သူၣ်ဝံၣ်သးဆးတဘျီညါအံၤန့ၣ်လီၤ. ဒီးပှၤအသီတဂၤန့ၣ်မ့ၢ်ဝဲဒၣ်စီၤနိအၤလီၤ. ပမ့ၢ်ကွၢ်လံာ် 1 မိၤၡ့အဆၢဒိၣ် 7 ဖဲန့ၣ် ပကထံၣ်ဘၣ်ဝဲဒၣ်စီၤနိအၤ အဝဲကစၢ်ယွၤမၢဘှီထီၣ်ဝဲဒၣ် ကဘီအဂ့ၢ်န့ၣ်လီၤ. တၢ်ကိၢ်ဂီၤဖ့လ့န့ၣ် မတၤတဂၤမးလၢကဘှီထီၣ်န့ၢ်နၤန့ၣ်တမ့ၢ်ကီးဘၣ်. ဒီးဒ်န့ၣ်အသိးဘၣ်တဘၣ်န့ၣ် စီၤနိအၤန့ၣ် အဝဲကမ့ၢ်ဝဲဒၣ်ပှၤစုသ့တဂၤလီၤ. မ့ၢ်အဂ့ၢ်ဒ်လဲၣ်န့ၣ် အဝဲကစၢ်ယွၤတဲလီၤတၢ်န့ၣ် မၤဝဲဒၣ်ဘၣ်တံတံကကလီၤ. ပကထံၣ်ဘၣ်က့ၤအဝဲန့ၣ်မ့ၢ်ပှၤအကါဒိၣ်လၢအဟံၣ်ဖိဃီဖိအဂီၢ်ဒ်လဲၣ်န့ၣ်နီၤ, ကါဒိၣ်ဝဲဒၣ်ခီဖျိလၢ မၤထူၣ်ဖျဲးထီၣ်ဘၣ်ဒၣ်အပှၤဟံၣ်ဖိလၢတၢ်စံၣ်ညီၣ်အလီၢ်န့ၣ်လီၤ. ပကထံၣ်ဘၣ်က့ၤ ခီဖျိလၢစီၤနိအၤ ခီဖျိလၢပၢ်တဂၤအံၤအဃိသတးန့ၣ် အဝဲဒီးအဟံၣ်ဖိဃီဖိတကးဒံးဘၣ်ဃုာ်ဒီးဆၣ်ဖိကီၢ်ဖိတနီၤဒၣ်လဲာ်န့ၣ် ထူၣ်ဖျဲးထီၣ်ဝဲဒၣ်လၢ ထံလုၢ်ဘၢတၢ်တဘျီညါအံၤန့ၣ်နီၤ ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီးလၢပဟံၣ်ဖိဃီဖိန့ၣ် ပမ့ၢ်ပှၤအကါဒိၣ်လၢပလီၢ်ပကျဲပသနၢၣ်ဒၣ်ပဝဲလီၤ. တဘျီတခီၣ်န့ၣ် ယဆိကမိၣ်လီၤယသးန့ၣ် ယၤန့ၣ် ယတကဲဘျုးကဲဖှိၣ် ယတမ့ၢ်ပှၤအကါဒိၣ်လၢယဟံၣ်ဖိဃီဖိအဂီၢ်ဘၣ်. ဘၣ်ဆၣ်သနာ်က့ဒီး တၢ်ဆၢလၢယမၤန့ၢ်ဘၣ်က့ၤအီၤတမံၤန့ၣ်နီၤ ပအိၣ်လၢဟံၣ်န့ၣ်ခဲအံၤ ကိးမုၢ်ဂီၤကိးမုၢ်ဟါန့ၣ် အညါတဂၤန့ၣ်ဖီအီၣ်တၢ်လီၤ. အဝဲန့ၣ်ဟံးန့ၢ်မူဒါလၢဖီအီၣ်တၢ်လၢဂီၤလၢဟါ, ဒီးအဝဲဒ်အဝဲ ဒ်ဖီဒုးအီၣ်ပှၤအသိးန့ၣ်ပအီၣ်လီၤ. ဒီးယဆိကမိၣ် ယအိၣ်လၢဟံၣ်တၢ်မၤတိၢ်နီတမံၤဘၣ် ဘၣ်ဆၣ်သနာ်က့ ယဲယဘၣ်ဟံးန့ၢ်တၢ်ဖံးတၢ်မၤမူဒါလၢတၢ်ကဆှဲကဆှီတကပၤ, ဒီးဒ်န့ၣ်အသိး ယဘၣ်ဟံးန့ၢ်ကဒီးမူဒါလၢတၢ်မနုၤလဲၣ်န့ၣ်နီၤ, လၢဟံၣ်တဖျၢၣ်အပူၤန့ၣ် ပှၤသးပှၢ်အိၣ်ဝဲဒၣ်လွံၢ်ဂၤ အသးပှၢ်လွံၢ်ဂၤန့ၣ် ဖီၣ်ဖိသၢဂၤ, ဒီးဖဲန့ၣ်ဆၢကတီၢ်ယသ့ၣ်ညါဘၣ်က့ၤလၢ ယအိၣ်ဒီးယမူယဒါဖးဒိၣ်လၢယဟံၣ်ဖိဃီဖိအဂီၢ်န့ၣ် တၢ်မနုၤလဲၣ်န့ၣ်နီၤ, ယကဘၣ်ထၢနုာ်န့ၢ်အဝဲသ့ၣ်တဖၣ် phone bill, ဒီးအဝဲသ့ၣ်တဖၣ်န့ၣ် phone bill မ့ၢ်လၢာ်န့ၣ် မ့ၢ်သးစဲးဝဲဒၣ်န့ၣ် စဲးဝဲတသ့ဘၣ်, ယမ့ၢ်ဟးဒီနံၤစိၤကဘၣ်ခီဖျိယဟဲက့ၤမးန့ၣ် ထၢနုာ်ဝဲသ့, ဒီးဒ်န့ၣ်အသိးန့ၣ်နီၤ, အဝဲသ့ၣ်တဖၣ်မ့ၢ်အဲၣ်ဒိးကွၢ်တၢ်ကစီၣ်လၢ phone ကိးပူၤဘၣ် phone ကိးပူၤန့ၣ်နီၤ ကဘၣ်ခိးဝဲဖျိလၢယမ့ၢ်အိၣ်မးန့ၣ် ကွၢ်ဘၣ်ဝဲသ့ ဖဲန့ၣ်အဆၢကတီၢ်န့ၣ် ယမၤန့ၢ်က့ၤတၢ်မၤလိနီၤ, ပဝဲကိးဂၤဒဲးန့ၣ် ပမ့ၢ်ပှၤအကါဒိၣ် ပအိၣ်ဒီးပမူပဒါလၢပဟံၣ်ဖိဃီဖိအဂီၢ်လီၤနီၤ. ဘၣ်ဆၣ်သနာ်က့အလီၢ်အိၣ်ဒၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢ ဒိးသူလီၤပသး ပကဘၣ်မၤစၢၤလိာ်သကိးပသးလီၤနီၤ. ပမ့ၢ်တဲလၢအိၣ်တၢ်ဝဲအံၤတမ့ၢ်တၢ်ရ့ဒိၣ်ဘၣ် ပမၤတမုာ်ဘၣ်န့ၣ်နီၤ, ကကဲထီၣ်စ့ၢ်ကီးတၢ်သးတမုာ်လၢအဝဲသ့ၣ်တဖၣ်အဂီၢ်လီၤ. ဘၣ်ဆၣ်သနာ်က့ဒီး ပှၤကူၣ်ဘၣ်ကူၣ်သ့တဖၣ်န့ၣ် အတၢ်ကတိၤတဲဒၣ်ဒဲး, ကစၢ်ခရံာ်န့ၣ်ဒီး မၤဖှံထီၣ်ဝဲဒၣ်ပတၢ်ဝံတၢ်ယိးလံ. အဃိသတးဒီးဂ့ၤစ့ၢ်ကီးလၢပဝဲသ့ၣ်တဖၣ်န့ၣ် ပမၤဖှံထီၣ်လိာ်ပဟံၣ်ဖိဃီဖိ ပနီၢ်ဒီပုၢ်ဝဲၢ်သ့ၣ်တဖၣ် ပတၢ်ဝံတၢ်ယိးသ့ၣ်တဖၣ်န့ၣ်လီၤ. တလိၣ်လၢပမၤဃၢထီၣ်က့ၤပတၢ်ဝံတၢ်ယိးသ့ၣ်တဖၣ်အံၤဘၣ်. အဝဲသ့ၣ်တဖၣ်န့ၣ် တဘျီတခီၣ်န့ၣ် အဲၣ်ဒိးကွၢ်ပသ့ဒၣ်တၢ်ကစီၣ်, ဂီၤခီတၢ်ကစီၣ်, မုၢ်ထူၣ်တၢ်ကစီၣ်, ဟါခီတၢ်ကစီၣ်, လၢနီၢ်ခိမ့ၢ်ဂ့ၤ, လၢသူၣ်လၢသးမ့ၢ်ဂ့ၤ, အဝဲန့ၣ်တဘျီတခီၣ်န့ၣ် ကကွၢ်ဘၣ်ဝဲအဂီၢ်န့ၣ် ကဘၣ်ခိးပသ့ယၤလီၤနီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ တၢ်လၢယပာ်သးက့ၤတမံၤန့ၣ် အဝဲသ့ၣ်တဖၣ်နသိၣ်လိအီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ မၤဝဲတဘၣ်ဘၣ်. Phone bill န့ၣ် နထၢနုာ်ပျးအီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် မၤဝဲတဘၣ်ဘၣ်. ဘၣ်ဆၣ်သနာ်က့န့ၣ်နီၤ ယန့ၢ်ဘၣ်ဒံးတၢ်ခွဲးတၢ်ယာ်လၢယကမၤစၢၤဘၣ်အဝဲသ့ၣ်အဃိသတးန့ၣ်နီၤ အဝဲမ့ၢ်စ့ၢ်ကီးတၢ်သးခုတမံၤ လၢယမၤစၢၤဘၣ်ယဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်စ့ၢ်ကီး လၢပအိၣ်ပဆိးခဲအံၤစ့ၢ်ကီးန့ၣ်လီၤ. အဃိသတးဒီး ဒ်ပမ့ၢ်ပှၤအကါဒိၣ်သ့ၣ်တဖၣ်အသိး ပကသ့မ့ၢ်ပှၤသ့ၣ်တဖၣ်လၢမၤစၢၤလိာ်သကိးပသး လၢပဟံၣ်ဖိဃီဖိအဂီၢ်တဂၤလၢပလီၢ်ပကျဲပသနၢၣ်ဒၣ်ပဝဲန့ၣ်တက့ၢ်. ဒီးတၢ်ဂ့ၢ်ခံဘီတဘီန့ၣ်မ့ၢ်ဝဲဒၣ် ပမ့ၢ်ပှၤအကါဒိၣ်လၢပတၢ်အိၣ်ဖှိၣ်အဂီၢ်နီၤ. ပမ့ၢ်ပှၤအကါဒိၣ်လၢပတၢ်အိၣ်ဖှိၣ်အဂီၢ် တၢ်အိၣ်ဖှိၣ်တဖုအပူၤန့ၣ်နီၤ, မ့ၢ်အိၣ်ထဲတၢ်အိၣ်ဖှိၣ်ဖိဒီး တၢ်မၤတကဲထီၣ်လိၣ်ထီၣ်စ့ၢ်ကီးဘၣ်. မ့ၢ်အိၣ်ထဲတၢ်အိၣ်ဖှိၣ်သရၣ်ခိၣ်နၢ်သ့ၣ်တဖၣ်စ့ၢ်ကီးဒီး တၢ်မၤတကဲထီၣ်လိၣ်ထီၣ်ဘၣ်. မ့ၢ်ဂ့ၢ်ဒ်လဲၣ် တၢ်လၢတၢ်အိၣ်ဖှိၣ်စံးတၢ်န့ၣ်မ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ပာ်ဖှိၣ်ထီၣ်အသးဒီးကဘၣ်မၤသကိးတၢ်အလီၢ်န့ၣ်လီၤ. ထဲနၤတဂၤတဝံၤတၢ်မံ, ထဲယၤတဂၤတဝံၤတၢ်မံဘၣ်, ဝၣ်အါဘိမးဝၣ်တဲာ်ထံလီၤ. အဃိသတးဒီးပဝဲသ့ၣ်တဖၣ် ပမ့ၢ်ကွၢ်က့ၤ ဖဲလံာ်မးသဲအပူၤန့ၣ်ဒီး ပကထံၣ်ဘၣ်ပဝဲဒၣ်လၢ လံာ်မးသဲအဆၢဒိၣ် 28 အဆၢဖိ 19 ဖဲန့ၣ်ပာ်ဖျါန့ၢ်ပှၤလၢ မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤအပူၤန့ၣ်တက့ၢ်. ပကကွၢ်က့ၤ ဒ်ပတဲတ့ၢ်အသိးလီၤနီၤ. အစုအဘျီပကတဲလီၤပသးလၢ ပမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်ဆၣ်သနာ်က့န့ၣ် ပတသ့ဘၣ်နီၤ, ပတဖျိလံာ်စီဆှံကၠိအဃိသတးန့ၣ် ပမၤတၢ်ဝဲအံၤတသ့ဘၣ်နီၤ. ဘၣ်ဆၣ်သနာ်က့ဒီးတၢ်လၢလံာ်စီဆှံတတီၤညါအံၤသိၣ်လိပှၤန့ၣ်နီၤ, ဖဲလံာ်မးသဲအဆၢဒိၣ် 28 အဆၢဖိ 19 ဖဲန့ၣ် ပမ့ၢ်ဖးက့ၤလီၤတံၢ်လီၤဆဲးန့ၣ် မ့ၢ်ဝဲဒၣ်လံာ်စီဆှံတတီၤ လၢကစၢ်ခရံာ်ကတိၤတ့ၢ်တၢ်ဒီးအပျဲၢ်အဘီၣ်သ့ၣ်တဖၣ် တချုးလၢအက့ၤထီၣ်ဆူမူခိၣ်အဆၢကတီၢ်န့ၣ်လီၤ. အဝဲအံၤတချုးလၢကစၢ်ခရံာ်က့ၤထီၣ်ဒံးအခါန့ၣ် မၢလီၤတ့ၢ်ဝဲဒၣ်အပျဲၢ်အဘီၣ်, ဒီးမၢလီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢကဘၣ်လဲၤဒုးကဲထီၣ်ဒၣ်ပှၤကလုာ်သ့ၣ်တဖၣ်လၢအပျဲၢ်အဘီၣ်န့ၣ်လီၤ. ဆၢကတီၢ်ဖဲန့ၣ်ဒုးကစၢ်ခရံာ်အဝဲတဲဝဲဒၣ်အပျဲၢ်အဘီၣ်လီၤ. ဘၣ်ဆၣ်သနာ်က့န့ၣ် ကတီၢ်ဒီးနၣ်ရံၣ်ခဲအံၤ ပဝဲလၢပဖးဘၣ်လံာ်အဝဲအံၤန့ၣ်နီၣ်မ့ၢ်ဝဲဒၣ် ကစၢ်ခရံာ်တဲပဝဲဒၣ်ကိးဒံနီၢ်ဂၤဒဲး လၢပကဘၣ်လဲၤဒုးကဲထီၣ်ပှၤကလုာ်သ့ၣ်တဖၣ်လၢအပျဲၢ်အဘီၣ်လီၤ. ပှၤကွဲးလံာ်တဂၤပာ်ဖျါဝဲဒၣ် တၢ်လၢပှၤတဂၤလၢအတၢ်အိၣ်မူကစီတလဲန့ၣ် တမ့ၢ်ထဲလၢပတဲအီၤလၢကစၢ်ခရံာ်အဂ့ၢ်ဘၣ်နီၣ်. မ့မ့ၢ်တခီန့ၣ်နီၣ် ခီဖျိလၢပတၢ်အုၣ်သးသ့ၣ်တဖၣ်မ့ၢ်ဂ့ၤ, ခီဖျိလၢတၢ်သးဝံၣ်ဖိတယုၢ်ဒၣ်လဲာ်န့ၣ် ကဲထီၣ်ဝဲဒၣ် အဝဲသ့ၣ်တဖၣ်ထံၣ်က့ၤခရံာ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပကွၢ်ကဒါက့ၤပတၢ်အိၣ်ဖှိၣ်တဖုညါအံၤအပူၤဒီး ပထံၣ်ဘၣ်ဝဲဒၣ်လၢ အိၣ်ဘှံးနံၤဟီၣ်ခိၣ်ကိးဂီၤဒဲး အဝဲသ့ၣ်တဖၣ်အိၣ်စ့ၢ်ကီးဒီး တၢ်အုၣ်သးတၢ်လဲၤခီဖျိသ့ၣ်တဖၣ်, ဒီးပမ့ၢ်ဘၣ်ကွၢ်က့ၤ တၢ်အုၣ်သးတၢ်လဲၤခီဖျိပှၤဟဲအုၣ်အသးသ့ၣ်တဖၣ်န့ၣ် အိၣ်ဒၣ်ထဲကစၢ်ယွၤမၤဘၣ်အီၤလၢတၢ်ဂ့ၤလီၤ. အဃိသတးန့ၣ် အဝဲအံၤအလီၢ်အိၣ်စ့ၢ်ကီးဝဲဒၣ်လၢတၢ်အုၣ်သးတၢ်လဲၤခီဖျိအံၤန့ၣ် ပကဘၣ်ဟ့ၣ်ခီဟ့ၣ်နီၤလိာ်သကိးပသး ပဟီတရါပတဲတၢ်ဂၤမ့ၢ်တသ့ဘၣ်ဆၣ်သနာ်က့ ပတၢ်လဲၤခီဖျိပနီၢ်ကစၢ်ဒၣ်ဝဲ ပတၢ်အုၣ်သးဒ်ပတဲသ့လီၤ. အဝဲအံၤန့ၣ်နီၣ် မ့ၢ်စ့ၢ်ကီးတၢ်တမံၤလၢကဒုးထံၣ်က့ၤဒၣ်ပှၤအါဂၤလၢကစၢ်ခရံာ်စ့ၢ်ကီးန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ခီဖျိလၢပအုၣ်ဘၣ်ပသးလၢ ကစၢ်ခရံာ် ကစၢ်ယွၤမၤဘၣ်ပှၤလၢတၢ်ဂ့ၤသ့ၣ်တဖၣ်အဃိသတးန့ၣ် အဝဲသ့ၣ်တဖၣ်စ့ၢ်ကီး မ့ၢ်န့ၢ်ဘၣ်တၢ်ဂံၢ်တၢ်ဘါန့ၣ် တူၢ်လိာ်စ့ၢ်ကီးကစၢ်ခရံာ်သ့ဝဲဒၣ်န့ၣ်လီၤ. အဃိသတးဒီးတၢ်လၢပတဲကစၢ်ခရံာ်အဂ့ၢ်န့ၣ်နီၣ် တမ့ၢ်ထဲလၢ ပဟီတရါပတဲဒ်အံၤဘၣ်. မ့မ့ၢ်တခီန့ၣ်လၢပအုၣ်ပသးမ့ၢ်ဂ့ၤ, ခီဖျိလၢတၢ်သးဝံၣ် တၢ်ကတိၤဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, အဝဲအံၤကဲထီၣ်စ့ၢ်ကီးသးအဂံၢ်အဘါသ့ဝဲဒၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်က့ၤ ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ်ဒီး နမ့ၢ်အဲၣ်ကစၢ်ခရံာ်န့ၣ်နီၣ် တဘၣ်မဲာ်ဆှးလၢနကဒုးထံၣ်ပှၤဂၤဒီးဒုးသ့ၣ်ညါအီၤတဂ့ၤနီၣ်. နမ့ၢ်အဲၣ်ကစၢ်ခရံာ်န့ၣ် တဘၣ်မဲာ်ဆှးဒီး တဘၣ်မဲာ်ဆှးလၢနကဒုးထံၣ်ဒီးနကဒုးသ့ၣ်ညါပှၤဂၤလၢကစၢ်ခရံာ်အဂ့ၢ်တဂ့ၤနီၣ်. အဃိသတးန့ၣ် ပတၢ်ဂ့ၢ်ခံဘီတဘီတဲဘၣ်ပှၤလီၤ. ပမ့ၢ်ပှၤအကါဒိၣ်လၢပတၢ်အိၣ်ဖှိၣ်အဂီၢ်လီၤ. ပဝဲကိးဒံနီၢ်ဂၤဒဲး ပကါဒိၣ်လၢတဂၤလၢပလီၢ်ပကျဲပသနၢၣ်ဒၣ်ပဝဲစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်ကတိၤဂၤတဘီတဲကဒီးဝဲဒၣ်ဒီး ဖဲနတူၢ်လိာ်စူၢ်က့ၤနာ်က့ၤကစၢ်ခရံာ်လံန့ၣ် နအိၣ်ဒီးမူဒါလၢနကဘၣ်ဒုးကဲထီၣ်ပှၤဂၤလၢခရံာ်အပျဲၢ်အဘီၣ်န့ၣ်လီၤ. ဖဲနတူၢ်လိာ်ကစၢ်ခရံာ်လံန့ၣ်နီၣ် နအိၣ်ဒီးမူဒါလၢနကဘၣ်ဒုးကဲထီၣ်ပှၤဂၤလၢခရံာ်အပျဲၢ်အဘီၣ်န့ၣ်လီၤ. ကဲထီၣ်ပှၤအုၣ်သးအဂ့ၤကတၢၢ်ခီဖျိလၢ နတၢ်အိၣ်မူသကဲးပဝးအပူၤန့ၣ်တက့ၢ်နီၣ်. ပကကွၢ်က့ၤတဘျီတခီၣ် ပတဲလီၤနီၣ် လၢတၢ်အိၣ်ဖှိၣ်တဖုအပူၤ, တၢ်အိၣ်ဖှိၣ်တဖုဂ့ၤတဖုအပူၤန့ၣ်နီၣ်, ဖဲလၢပအိၣ်ပကတဲလီၤ, ပတမ့ၢ်ပှၤကါဒိၣ်ထဲအံၤထဲန့ၣ်ဘၣ်. ဘၣ်ဆၣ်သနာ်က့န့ၣ်နီၣ်, တၢ်လၢကစၢ်ယွၤထိၣ်ပှၤလၢအနီၣ်ထိၣ်န့ၣ်နီၣ်, ပမ့ၢ်ပှၤကါဒိၣ်ကိးဒံနီၢ်ဂၤဒဲး, ကစၢ်ယွၤန့ၣ်ပာ်ပှၤလၢပမ့ၢ်တၢ်ဒ်သိးသိးတၢ်ထဲသိးသိးလီၤ. အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ် လၢဒိးသူလီၤဝဲဒၣ်ပသးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ်မ့ၢ်ဝဲဒၣ်, ပမ့ၢ်ပှၤကါဒိၣ်လၢပခိၣ်ပဃၢၤအဂီၢ်နီၣ်. ပမ့ၢ်ပှၤကါဒိၣ်လၢပခိၣ်ပဃၢၤအဂီၢ်. ပမ့ၢ်ဘၣ်ကွၢ်ကဒါက့ၤန့ၣ်, သီသီခိၣ်ခါ ယဟဲဖဲယဆိကမိၣ်လၢ တၢ်ကပိာ်ကပၤဖဲန့ၣ်ကအိၣ်ဒၣ်ထဲပှၤခရံာ်ဖိလီၤ. ဘၣ်ဆၣ်သနာ်က့တုၤမ့ၢ်ပအိၣ်ယံာ်ထီၣ်ယံာ်ထီၣ်န့ၣ်, ပထံၣ်သ့ၣ်ညါဘၣ်က့ၤပဒီပုၢ်ဝဲၢ်လၢတစူၢ်တနာ်က့ၤခရံာ်အိၣ်ဒံးဝဲဒၣ်အါမးန့ၣ်လီၤ. ဒီးတဘျီတခီၣ်လၢပတၢ်ထုကဖၣ်အကျါဒၣ်လဲာ်န့ၣ်, ပတဲလၢ မ်ပကမ့ၢ်ကီးလံာ်မဲာ်ဖျၢၣ်လၢအစးလၢပှၤသ့ၣ်တဖၣ်အံၤအဂီၢ်, နီၢ်ကစၢ်ဒၣ်ယဲဒုး ဖဲယမ့ၢ်ဘါထုကဖၣ်က့ၤတဂၤလၢ်လၢ်န့ၣ် ယတဲလီၤနီၣ်, ယမ့ၢ်တကဲထီၣ်တၢ်မၤစၢၤ ယမ့ၢ်တကဲထီၣ်တၢ်ကွၢ်လိဘၣ်ဆၣ်သနာ်က့န့ၣ်နီၣ်, မ်ယသုတကဲထီၣ်အီၤလၢၢ်ဘၣ်တိၢ်တၢ်လီၤဃံၤလၢအဝဲသ့ၣ်တဖၣ်အဂီၢ်တဂ့ၤ. မ့ၢ်တၢ်ရ့ဒိၣ်မ့ၢ်တၢ်ကါဒိၣ်ဝဲဒၣ်ဒိၣ်မးလီၤနီၣ်. ခီဖျိလၢပဃိ ပှၤမ့ၢ်လီၤဃံၤ, ခီဖျိလၢပဃိ ပှၤမ့ၢ်သးတမုာ်န့ၣ်နီၣ်, ပနီၢ်ကစၢ်ဒၣ်ဝဲန့ၣ် ပတူၢ်ဘၣ်အီၤတမုာ်စ့ၢ်ကီးဘၣ်. အဃိသတးန့ၣ်နီၣ် မုၢ်ဂီၤဒီးကတီၢ်နၣ်ရံၣ်ခဲ တၢ်ဂ့ၢ်သၢဘီတဘီလၢသိၣ်လိပှၤန့ၣ် ပမ့ၢ်ပှၤကါဒိၣ်လၢပခိၣ်ပဃၢၤအဂီၢ်န့ၣ်လီၤ. ပမ့ၢ်ကွၢ်က့ၤလံာ်မၤတၢ်အဆၢဒိၣ် 9 အဆၢဖိ 36 ဖဲန့ၣ်, ပာ်ဖျါန့ၢ်ပှၤတၢ်ဂ့ၢ်လၢအမ့ၢ်ဝဲဒၣ် နီၢ်တဘံၣ်သါနီၢ်ဒီကါအဂ့ၢ်စ့ၢ်ကီးန့ၣ်လီၤ. တၢ်လၢနီၢ်တဘံၣ်သါနီၢ်ဒီကါန့ၣ်နီၣ်, ပမ့ၢ်ကွၢ်က့ၤအဝဲတၢ်အိၣ်မူန့ၣ်နီၣ်, လီၤပတြၢၤဒိၣ်မးဒ်န့ၣ်အသိး လီၤအါကၢ်ဒိၣ်မး ပအဲၣ်ဒိးကွၢ်လိအီၤလီၤ. ဘၣ်ဆၣ်သနာ်က့န့ၣ် ပမၤတထီၣ်ဘးဘၣ်နီၣ်. ပဝဲသ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်န့ၣ်လၢပစုလိၤန့ၣ်တၢ်အိၣ်ဒံးတဟါအါမံၤအီၤ, မ့မ့ၢ်လၢနီၢ်ဒီကါလၢအဝဲစုလိၤန့ၣ်အိၣ်ဒၣ်ထးဖိတဘိလီၤနီၣ်. လံာ်စီဆှံတၢ်မ့ၢ်တၢ်တီပာ်ဖျါန့ၢ်ပှၤ ဒီးအဝဲန့ၣ်မ့ၢ်ပှၤတဂၤလၢလၢထီၣ်ပှဲၤထီၣ်ဒီးတၢ်မၤဂ့ၤမၤစၢၤဝဲဒၣ်ပှၤလၢအခိၣ်ဃၢၤသ့ၣ်တဖၣ်န့ၣ်လီၤ. ဒီးမုၢ်တနံၤဖဲအဝဲစးထီၣ်ဒီးသံဝဲဒၣ်န့ၣ်နီၣ်, ပှၤဒုးလုၢ်အီၤထံအိၣ်ဒီးပှၤပာ်အီၤ ဒီးဖဲန့ၣ်ပှၤသ့ၣ်ညါလၢ စီၤပ့းတရူးန့ၣ်အိၣ်တဘူးတယံၤဖဲန့ၣ်အဃိသတးဒီးပှၤလဲၤကိးဝဲဒၣ်လီၤ. ဒီးပကထံၣ်ဘၣ်လၢ လံာ်စီဆှံတၢ်မ့ၢ်တၢ်တီပာ်ဖျါဒၣ်လၢ ဖဲလၢစီၤပ့းတရူးန့ၣ်ဟဲ ဒီးထံၣ်ဒၣ်လၢပှၤသ့ၣ်တဖၣ်န့ၣ်ဟီၣ်ဝဲဒၣ် မ့ၢ်ဂ့ၢ်ဒ်လဲၣ်န့ၣ်, ဒုးနဲၣ်ဖျါထီၣ်စ့ၢ်ကီးအစုအတၢ်မၤ လၢနီၢ်ဒီကါမၤဘၣ်အီၤသ့ၣ်တဖၣ် လၢအကူအကၤမ့ၢ်ဂ့ၤ အယၣ်လုၢ်ဖိသ့ၣ်တဖၣ်မ့ၢ်ဂ့ၤ, ဒီးဖဲန့ၣ်အဆၢကတီၢ်န့ၣ်နီၣ်, ပထံၣ်ပသ့ၣ်ညါဘၣ်ဖျိဖျိဖျါဖျါလၢပှၤတဂၤအံၤ မ့ၢ်ပှၤတဂၤလၢအဲၣ်ပှၤလၢအခိၣ်ဃၢၤ, ပှၤတဂၤအံၤမ့ၢ်ပှၤတဂၤလၢသးအိၣ်ပှၤလၢအခိၣ်ဃၢၤ, ဒီးမ့ၢ်စ့ၢ်ကီးပှၤရ့ဒိၣ်တဂၤလၢခိၣ်ဃၢၤသ့ၣ်တဖၣ်အံၤလိၣ်ဘၣ်အီၤစ့ၢ်ကီးန့ၣ်လီၤ. အဝဲအံၤဒ်နီၢ်ဒီးကါအသိးဒုး ဘၣ်သ့ၣ်သ့ၣ်ဒုး ပှၤတနီၤဒုးပိာ်မူကထီၣ်ဘၣ်, ဘၣ်ဆၣ်သနာ်က့ တနီၤဒုးပိာ်မူတထီၣ်ဘၣ်ဘၣ်. ဘၣ်ဆၣ်သနာ်က့ဒီး တၢ်လၢပကဘၣ်မၤတမံၤန့ၣ် ကစၢ်ယွၤကလုၢ်ကထါန့ၣ် ပနၢ်ဟူအဝံၤဒီးတမ့ၢ်တၢ်လၢအဝံၤဘၣ်, ပကဘၣ်တိၢ်န့ၢ်မူထွဲမၤထွဲအီၤ ဒ်ကစၢ်ယွၤတၢ်သိၣ်တၢ်သီအကလုၢ်ကထါပာ်ဖျါန့ၢ်ပှၤအသိးစ့ၢ်ကီးန့ၣ်လီၤ. ဒီးပှၤခံဂၤတဂၤတခီန့ၣ်မ့ၢ်ဝဲဒၣ်ပှၤၡၤမရံဖိလီၤ. ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 10 ဖဲန့ၣ်ပကထံၣ်ဘၣ်ဝဲဒၣ်ၡၤမရံဖိလၢအဂ့ၤတဂၤအဂ့ၢ်စ့ၢ်ကီးန့ၣ်လီၤ. လံာ်လူၤကၣ်အဆၢဒိၣ် 10 အဆၢဖိ 30 ဖဲန့ၣ် တဲဒၣ်အါဒဲး ကစၢ်ခရံာ်တဲဝဲဒၣ် မတၤတဂၤလီၤဘၣ်လၢ ယရံၤဃိ ဒီးလၢတမျိာ်တမျာ်အကျါလဲၣ်. အဝဲဒ် တုၤမ့ၢ်လၢပတဲထီၣ်တၢ်ဂ့ၢ်ဝဲန့ၣ် ပသ့ၣ်ညါတဘျီဃီလၢအမ့ၢ်ဝဲဒၣ် ၡၤမရံဖိလၢအဂ့ၤတဂၤအဂ့ၢ်န့ၣ်လီၤ. ဖဲယမ့ၢ်ဖးတဘျီဂ့ၤတဘျီဂ့ၤမဲာ်ညါခါဒီး ယထံၣ်ဒၣ်လၢၡၤမရံတဂၤအံၤအတၢ်ဂ့ၢ်လီၤ. ဘၣ်ဆၣ်သနာ်က့လၢ တနံၤညါအံၤန့ၣ် ယဖးဒီးတၢ်လၢအသိၣ်လိက့ၤယၤန့ၣ်မ့ၢ်တၢ်မနုၤလဲၣ်န့ၣ်လီၤ. ကစၢ်ခရံာ်အတၢ်မၤလိာ်ခံထံၣ်ဒံး တၢတထံၣ်ဒံးတဲဝဲဒၣ်လၢ အဲၣ်ယွၤနကစၢ်လၢနသူၣ်ကံၢ်သးလဲနသးဒီဖျၢၣ်ညါလီၤ. ဖဲန့ၣ်ပမ့ၢ်ဘၣ်ကွၢ်က့ၤန့ၣ် ပှၤလုၢ်တၢ်အဒိၣ် ဒီးဒ်န့ၣ်အသိးပှၤလ့ၤဝံန့ၣ်မ့ၢ်စ့ၢ်ကီးပှၤကါဒိၣ်သ့ၣ်တဖၣ် လၢခိၣ်ဃၢၤအဂီၢ်ဒ်န့ၣ်အသိး ၡၤမရံဖိစ့ၢ်ကီး ကါဒိၣ်စ့ၢ်ကီးတၢ်လၢခိၣ်ဃၢၤအဂီၢ်န့ၣ်လီၤ. ပကထံၣ်ဘၣ်က့ၤလၢ အဝဲနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢမၤဂ့ၤမၤစၢၤဘၣ်ပှၤဘၣ်ဒိဘၣ်ထံးတဂၤအံၤ, မ့မ့ၢ်လၢပှၤလုၢ်တၢ်ဒိၣ်ဒီးပှၤလ့ၤဝံခံဂၤဒုး တမၤဂ့ၤမၤစၢၤဘၣ်ဝဲဘၣ်. မ့ၢ်အဂ့ၢ်ဒ်လဲၣ်န့ၣ်ဒီး ပကထံၣ်ဘၣ်က့ၤလၢအဝဲသ့ၣ်တဖၣ်န့ၣ် အိၣ်ဒီးမူဒါ ဒီးဒ်န့ၣ်အသိးအဝဲသ့ၣ်တဖၣ် ဖဲန့ၣ်အဆၢကတီၢ်ဒ်ခရံာ်ပာ်လီၤဒၣ်တၢ်သိၣ်တၢ်သီလၢအမ့ၢ်ဝဲဒၣ် အဲၣ်ယွၤနကစၢ်လၢနသူၣ်ကံၢ်သးလဲ တၢ်မၤလိာ်တၢတထံၣ်န့ၣ် ပာ်ဖျါဒ်န့ၣ်အဃိသတးန့ၣ် အဝဲသ့ၣ်တဖၣ်န့ၣ် လၢအတၢ်ဘူၣ်တၢ်ဘါအဂီၢ်န့ၣ် ဂုာ်လီၤဝဲဒၣ်ချ့ချ့လၢ ဒ်တၢ်မၤလိာ်အိၣ်ဝဲအသိးအဃိသတးန့ၣ် မၤစၢၤဝဲဒၣ်ပှၤတဂၤအံၤတတုၤစ့ၢ်ကီးဘၣ်. အစံးဘျီဒီး ပပာ်ဒ့ၣ်ပာ်ကမၣ်ဘၣ်ဂီၢ်ဘၣ်ဆၣ်သနာ်က့ဒီး ပမ့ၢ်ဘၣ်ကွၢ်က့ၤ ပှၤသၢဂၤလၢာ်န့ၣ် အမၤတၢ်န့ၣ်အိၣ်ဒီးအတၢ်ဂ့ၢ်တၢ်ကျိၤဒၣ်ဝဲသၢဂၤလၢာ် လၢအလီၢ်ကျဲသနၢၣ်ဒၣ်ဝဲလီၤ. ဒီးပကထံၣ်ဘၣ်စ့ၢ်ကီးဖဲအံၤ ပှၤလၢ မ့ၢ်ဝဲဒၣ် ပှၤမၤစၢၤတၢ်ဒ်မ့ၢ်ဝဲဒၣ်ပှၤၡၤမရံဖိလီၤ. အဃိသတးပတဲမ့ၢ်ပှၤတဂၤလၢကါဒိၣ်ဝဲဒၣ်လၢအခိၣ်ဃၢၤအဂီၢ်, မ့တမ့ၢ်ဘၣ်ဖုးလၢအဝဲမၤစၢၤဘၣ်ပှၤတဂၤအံၤဒီး ဘၣ်သ့ၣ်သ့ၣ်န့ၣ် ပှၤတဂၤအံၤန့ၣ် ကသံဝဲဒၣ်သ့စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢအဝဲမ့ၢ်ပှၤတဂၤလၢ အိၣ်ဒီးတၢ်အဲၣ်တၢ်သးကညီၤပှၤလၢအခိၣ်ဃၢၤအဃိသတးန့ၣ် ပှၤတဂၤအံၤစ့ၢ်ကီး ပထံၣ်ဘၣ်က့ၤလၢအဝဲန့ၣ်ဆှၢဝဲဒၣ်လၢတၢ်ဆါဟံၣ် ဒီးမၤဘျါကူစါဝဲဒၣ်တုၤလၢအဘျါက့ၤဝဲဒၣ်တစုန့ၣ်လီၤ. အဃိသတးဒီးတၢ်ကတိၤလၢခံန့ၣ် အဲၣ်ဒိးတဲဒ်အံၤလီၤ. ဒ်ပတၢ်ဂ့ၢ်ဒ်စံးဘၣ်ပှၤလၢပမ့ၢ်ပှၤကါဒိၣ် လၢပဟံၣ်ပဃီ ပတၢ်အိၣ်ဖှိၣ် ဒီးဒ်န့ၣ်အသိးလၢပခိၣ်ပဃၢၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဘၣ်သ့ၣ်သ့ၣ်တဘျီဘျီပကတဲဒ်ပတဲတ့ၢ်လံအသိးလီၤ. ပမၤတၢ်တသ့ ပမၤတၢ်တဘၣ်ဘၣ်. ဘၣ်ဆၣ်သနာ်က့ဒီး တၢ်လၢပမၤတသ့န့ၣ်တအိၣ်ဘၣ်. မ့ၢ်အဂ့ၢ်ဒ်ပကဘၣ်မ့ၢ်ပှၤသ့ၣ်တဖၣ်လၢဃ့တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤ ဒ်အလီၢ်အိၣ်အသိးန့ၣ် တၢ်လၢကစၢ်ယွၤန့ၣ် တသ့တၢ်တအိၣ်ဘၣ်အသိးန့ၣ် ပကဃ့သကိးတၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤ ဒီးပကမၤသကိးတၢ်န့ၣ်တက့ၢ်. လၢပတၢ်ဖံးသကိးမၤသကိးတၢ်အပူၤန့ၣ် ပကဘၣ်အိၣ်ဒီးတၢ်အဲၣ်တၢ်ဆီၣ်လီၤသးန့ၣ်လီၤ. ပှၤကွဲးလံာ်တဂၤတဲဝဲဒၣ်ဒီး လၢထံကိၢ်သွးဒီးကလးအပူၤန့ၣ် နထံၣ်လီၤနဂီၢ်တသ့ဘၣ်နီၤ. လၢအဒိဘၣ်ဖုး ထံချီဒၢတဖျၢၣ်လၢ ပဆီထီၣ်ထံချီမ့ၢ်ကလးအဆၢကတီၢ်န့ၣ် ပလဲၤကွၢ်လီၤပဂီၢ်တသ့ဘၣ်. ဘၣ်ဆၣ်သနာ်က့ ထံလၢမုၢ်ဂၢၢ်န့ၣ် ပကွၢ်လီၤပဂီၢ်သ့လီၤ. လၢထံကိၢ်သွးကလးအပူၤန့ၣ် ပကွၢ်လီၤပဂီၢ်တသ့ဘၣ်. ဒ်န့ၣ်အသိးလီၤ လၢပတၢ်သးဒိၣ်အပူၤစ့ၢ်ကီးန့ၣ် ပမၤတၢ်တသ့တၢ်နီတမံၤဘၣ်. အစံးဘျီတဘျီတခီၣ်န့ၣ် ပမ့ၢ်မၤတၢ်ခီဖျိလၢပအိၣ်ဒီး ပတၢ်သးဒိၣ်ဒ်အံၤအဃိသတးန့ၣ် ပတၢ်မၤသ့ၣ်တဖၣ်န့ၣ် တမ့ၢ်လၢတၢ်မၤလၢအဘၣ်လၢၤဘၣ်. ပမၤကမၣ်ဘၣ်တၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးမုၢ်ဂီၤဒီးကတီၢ်နၣ်ရံၣ်ခဲအံၤ တၢ်ဂ့ၢ်လၢအဒုးသ့ၣ်နီၣ်ပှၤဒီး နမ့ၢ်ပှၤအကါဒိၣ်, ယမ့ၢ်ပှၤအကါဒိၣ်လီၤ. အဃိသတးဒီးဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, သးပ့ၤနီၣ်တဂ့ၤ, ပမ့ၢ်ပှၤအကါဒိၣ်ကိးဒ်နီၢ်ဂၤဒဲး လၢကစၢ်ယွၤအလၤကပီၤအဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုး.